ဂီၤလၢအဂ့ၤ ထံဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး, ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်ကဒီးတၢ်ကစီၣ်လၢ Thairath Online အတၢ်ကစီၣ်တခါ ပထံၣ်ဘၣ်လၢကီၢ်အမဲရကၤဖဲအပူၤကွံာ်န့ၣ်ဒီး အဝဲအကီၢ်ခိၣ် Donald Trump ဒီးပှၤဂဲၤကလံၣ်ပာ်ကဝ့ၤဆူၣ်မး, အဃိသတးဒီးန့ၣ်ဒီး တနံၤညါအံၤ တၢ်ကစီၣ်ဟးထီၣ်ဝဲဒၣ်တခါလၢ Thairath အဝဲကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ วุฒิสภาสหรัฐเห็นชอบร่างมติจำกัดอำนาจการทำสงครามของทรัมป์ในเวเนซุเอลา အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢအမဲရကၤဘျီၣ်ထီ အသုဝဲသ့ၣ်တဖၣ်န့ၣ်ဒီး အိၣ်ဒီးအတၢ်အိၣ်ဖှိၣ်သကိးဝံၤဘျီန့ၣ်ဒီး အတၢ်ဆၢတဲာ်န့ၣ်ဟဲထီၣ်ဝဲဒၣ် တဲဝဲဒၣ်လၢကပာ်ပနီၣ်န့ၢ်ဝဲဒၣ် အမဲရကၤကီၢ်ခိၣ်အတၢ်စိတၢ်ကမီၤ လၢတၢ်ဟူးတၢ်ဂဲၤဝဲဒၣ်လၢ Venezuela အကီၢ်ပူၤအဂ့ၢ်န့ၣ်လီၤ. အဲၣ်ဒိးစံးဝဲဒၣ်လၢ မ့ၢ်တပာ်ပနီၣ်ဘၣ်ဒုး ခီပညီ ကီၢ်ခိၣ်ဝဲအံၤန့ၣ် ကသူတၢ်စိတၢ်ကမီၤ ကတလၢဘၣ်ဖုးကကန့ၣ်န့ၣ်, အဃိသတးဒီးန့ၣ်ဒီး အဝဲဘျီၣ်ထီသ့ၣ်တဖၣ်န့ၣ်ဒီး ပာ်ပနီၣ်ဃာ်န့ၢ်ဝဲဒၣ် တၢ်လၢနမၤသ့ တၢ်လၢနမၤတသ့ဘၣ်နီၤ. အဝဲန့ၣ်ဒီးအတၢ်ဆၢတဲာ်ဟဲထီၣ်သကိးဝဲဒၣ်ကကန့ၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 9 1 2026 ဖဲဂီၤခီ 5 နၣ်ရံၣ် 21 ပနံးအံၤန့ၣ်လီၤ. တၢ်ကစီၣ်ကွဲးဆူမဲာ်ညါတဲဝဲဒၣ် ဖဲမဟါတနံၤ လါထီၣ် 8 သီန့ၣ်ဒီး အမဲရကၤကီၢ်ပူၤဘျီၣ်ထီသ့ၣ်တဖၣ်အသုဝဲအိၣ်ဖှိၣ်သကိး ဝံၤဘျီန့ၣ်ဒီး အတၢ်ဆၢတဲာ်န့ၣ်ဟဲထီၣ်ဝဲဒၣ် ကိးဝဲဒၣ်လၢ World Power Resolution အတၢ်အိၣ်ဖှိၣ်အဂ့ၢ် အခီပညီန့ၣ်ဒီး ယိၤကိးဝဲဒၣ်လၢ อำนาจการทำสงคราม တၢ်စိတၢ်ကမီၤလၢကမၤတၢ်ဒုးတၢ်ယၤအဂ့ၢ်အကျိၤ လၢတဲဝဲဒၣ်တၢ်သိၣ်တၢ်သီတဘ့ၣ်န့ၣ်ဒီး ဘၣ်တၢ်ကွဲးထီၣ်သကိးဝဲဒၣ်လၢ Democrat ဒီး Republican အဝဲကွဲးထီၣ်သကိးဝဲဒၣ်ဝံၤဘျီန့ၣ် တဲဝဲဒၣ် အတၢ်ကွဲးထီၣ်တခါန့ၣ်ဒီး ဒ်သိးလၢကပာ်ပနီၣ်န့ၢ်ဝဲဒၣ် အမဲရကၤကီၢ်ခိၣ် Donald Trump အတၢ်စိတၢ်ကမီၤလီၤလီၤဆီဆီ လၢကသူဝဲဒၣ်သုးဂံၢ်ဘါလၢ Venezuela အပူၤတဲဝဲ ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒီး အမဲရကၤကီၢ်ခိၣ်န့ၣ် လဲၤဝၢ်လီၤဖီၣ်မူဒံးဝဲဒၣ် Nicolas Maduro Venezuela အကီၢ်ခိၣ် အတၢ်ဟူးတၢ်ဂဲၤဖဲအပူၤကွံာ် ဖဲအလဲၤဖီၣ်တမူဝဲဒၣ်တၢ်န့ၣ်ဒီး တဲဝဲတဒုးသ့ၣ်ညါဝဲဒၣ် Congress အဘျီၣ်နီတမံၤနီတမံၤဘၣ်န့ၣ်လီၤ. အနီၢ်ကီၢ်န့ၣ်ဒုး တၢ်လၢကဲကီၢ်ခိၣ်န့ၣ် မ့ၢ်မၤတၢ်ဒုးကဘၣ်အိၣ်ဒီး တၢ်ဆၢတဲာ်မး အခီပညီအဝဲဒၣ် ဘျီၣ်န့ၣ် ကဘၣ်ဟ့ၣ်နၤတၢ်ပျဲမး ဘၣ်ဆၣ်နာ်က့ဒီး တဲဝဲဒၣ်အတၢ်ဟူးတၢ်ဂဲၤလၢလဲၤဖီၣ်မူဒံးဝဲဒၣ် Nicolas Maduro န့ၣ် တဒိးန့ၢ်ဘၣ်တၢ်ပျဲလၢ Congress အတၢ်အိၣ်ဖှိၣ်ပူၤဘၣ်. အဃိန့ၣ်ဒီး မဟါတနံၤ ပှၤအိၣ်ဖှိၣ်ဘျီဒီး ပှၤပာ်ပနီၣ်န့ၢ်အီၤ တၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ကကးအံၤ တုၤမ့ၢ်လၢအဝဲဒၣ်ကွဲးထီၣ်ဝဲဒၣ်တၢ်ဘျၢတဘ့ၣ်န့ၣ်ဝံၤဘျီန့ၣ်ဒီး လၢဘျီၣ်ပူၤဒ်သိးဒီးညီနုၢ်အသိးန့ၣ် ကဘၣ်အိၣ်ဒီးတၢ်ယူးထီၣ်စုနၤဧၢ. အခီပညီန့ၣ် ထံဃုဆံးလၢပကပာ်ပနီၣ်ဝဲဒၣ် အမဲရကၤကီၢ်ခိၣ်အတၢ်စိတၢ်ကမီၤအံၤန့ၣ် တၢ်ကစီၣ်ကွဲးဝဲဒၣ်လၢပှၤလၢအထံၣ်ဃုာ်လၢကဘၣ်ပာ်ပနီၣ်ကီၢ်ခိၣ်အတၢ်စိတၢ်ကမီၤန့ၣ် 52 ဂၤ, ဒီးပှၤလၢအတြီဝဲဒၣ်လၢ တၢ်ကပာ်ပနီၣ်ကီၢ်ခိၣ်အတၢ်စိတၢ်ကမီၤအံၤန့ၣ် 47 ဂၤ, အတၢ်န့ၣ်နၢၤလိာ်သးအဂၤတအါဘၣ်နၤဧၢ, 47 ဂၤဒီး 52 ဂၤ, 47, 48, 49, 50, 51, 52 အါစှၤလိာ်သးယဲၢ်ဂၤလီၤ. အါစှၤလိာ်သးယဲၢ်ဂၤလီၤ. ဝံၤဘျီန့ၣ်ဒီး အဝဲဒၣ်တဲဝဲဒၣ်ကကးအံၤ โดยสมาชิกพรรคเดโมแครตทุกคนลงคะแนนเห็นชอบ မ့မ့ၢ်လၢ Democrat Party ခီန့ၣ်ဒီး အသုဝဲသ့ၣ်တဖၣ်ထံၣ်ဃုာ်ဝဲကိးဂၤဒဲးလီၤ. ဒီးတၢ်လီၤတံၢ်လီၤတၢ်အိၣ်တဂၤတပၤဒီး အဝဲဒၣ် Donald Trump ဒီး အဃိသတးဒီးထံၣ်ဃုာ်ဝဲ พร้อมด้วยสมาชิกพรรครีพับลิกันห้าคน တဲဝဲဒၣ်လၢတၢ်ပာ်ပနီၣ်ဝဲဒၣ်ကီၢ်ခိၣ်အတၢ်စိတၢ်ကမီၤအတၢ်ဘျၢတဘ့ၣ်အံၤန့ၣ် န့ၢ်ဝဲဒၣ်တၢ်ဆီၣ်ထွဲစၢၤဝဲဒၣ်လၢ Republican ယဲၢ်ဂၤစ့ၢ်ကီးတဲဝဲဒၣ် အဝဲန့ၣ်ဒ်ဆိကမိၣ်သး ကီၢ်ခိၣ်မိၢ်မုၢ်ထီၣ်ဒီးလံဝဲန့ၣ် တၢ်အဝဲအပှၤလဲၤဆီၣ်ထွဲဝဲဒၣ်အတၢ်ပာ်ပနီၣ်တဘ့ၣ်အံၤဒီး ယဲၢ်ဂၤန့ၣ် ကိးဝဲဒၣ်အမံၤကကးအံၤ Rand Paul, Rand Paul တဂၤ, Todd Young တဂၤ, Lisa Murkowski တဂၤ, Josh Hawley တဂၤ, ဝံၤဘျီန့ၣ်ဒီး Susan Collins တဂၤ, အဝဲန့ၣ်မ့ၢ်ဝဲဒၣ်ပှၤယဲၢ်ဂၤ လၢအအိၣ်ဝဲဒၣ်လၢ Republican ဘၣ်ဆၣ်သနာ်က့ဒီး လဲၤယူးထီၣ်စၢၤဝဲဒၣ် တၢ်ပာ်ပနီၣ်ဝဲကီၢ်ခိၣ်အတၢ်စိတၢ်ကမီၤအတၢ်ဘျၢတဘ့ၣ်အံၤန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ကကးအံၤ တဲဝဲဒၣ် มติดังกล่าวซึ่งนำเสนอโดยวุฒิสมาชิก ทิม เคน จากพรรคเดโมแครต กำหนดให้ทรัมป์ต้องขออนุญาตก่อนที่จะโจมตี หรือใช้กำลังทหารต่อเวเนซุเอลา တဲဝဲဒၣ်လၢပှၤလၢအပာ်ဖျါထီၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ပာ်ပနီၣ်ဃာ်ဝဲဒၣ်လၢဆူမဲာ်ညါ အမဲရကၤကီၢ်ခိၣ် Donald Trump မ့ၢ်ကဟူးဂဲၤဝဲဒၣ်လၢ Venezuela အကီၢ် လၢတၢ်ဒုးတၢ်ယၤလၢသုးမုၢ်သံၣ်ဘိတကပၤမ့ၢ်ဂ့ၤန့ၣ် အဝဲကဘၣ်ဃ့ဆိဝဲဒၣ်အခွဲး โดยหากวุฒิสมาชิกให้การรับรองร่างนี้ ในขั้นตอนสุดท้ายร่างดังกล่าวจะผ่านความเห็นชอบจากสภาผู้แทนราษฎร และต้องได้รับการลงนามโดยทรัมป์จึงจะมีผลบังคับใช้ တဲဝဲဒၣ်ဘျီၣ်ထီ အဝဲလံာ်တဘ့ၣ်အံၤန့ၣ် ဖျိလံဘျီန့ၣ် ကဘၣ်ဟဲလီၤကဒီးလၢဘျီၣ်ဖုၣ်ဒီး မ့ၢ်ဝံၤဘျီန့ၣ် ဘျီၣ်ဖုၣ်မ့ၢ်ဟ့ၣ်ကဒီးတၢ်ပျဲန့ၣ် လီၤတံၢ်ဘၣ်တၢ်တယာ်ဝဲဒၣ်လၢ ကဟ့ၣ်တၢ်ပျဲမး ဘျီၣ်ဖုၣ်န့ၣ် ဝံၤဘျီလၢအကတၢၢ်န့ၣ် တဲဝဲဒၣ်တၢ်သိၣ်တၢ်သီတဘ့ၣ်န့ၣ်ဒီး ပှၤလၢကဘၣ် sign ထိလီၤဝဲဒၣ်န့ၣ် မ့ၢ်ကဒီးဝဲဒၣ်ကီၢ်ခိၣ် Donald Trump လီၤ. လၢတၢ်က sign ထိလီၤန့ၣ် နယၤတၢ်တခါအံၤတၢ်ကွၢ်စၢ် တၢ်တခါန့ၣ် တၢ်ဖးကီညါ တဲဝဲဒၣ်ပှၤလၢကဘၣ် sign ထိလီၤတၢ်န့ၣ်ဒီး မ့ၢ်ကဒီးဝဲဒၣ်လၢအကတၢၢ်န့ၣ်မး ကီၢ်ခိၣ် Donald Trump န့ၣ်လီၤ. အဃိသတးဒီးန့ၣ် တၢ်ကစီၣ်တဲဝဲဒၣ်လၢ มีความเป็นไปได้สูงที่นายทรัมป์จะไม่ลงนามบังคับใช้กฎหมาย အဃိသတးဒီးတဲဝဲဒၣ်လၢတၢ်ခွဲးတၢ်ယာ်အိၣ်အါလၢ ကီၢ်ခိၣ် Donald Trump တကွဲးလီၤအမံၤလၢတၢ်ဘျၢတဘ့ၣ်အံၤအပူၤဘၣ် တဲဝဲဒၣ် ကွဲးကဒီးဝဲဒၣ် แต่การลงมติครั้งนี้ ถือเป็นการตำหนิประธานาธิบดีอย่างรุนแรง အသုဝဲသ့ၣ်တဖၣ်အိၣ်ဒီးအတၢ်အိၣ်ဖှိၣ်တဘျီညါအံၤန့ၣ် ဝံၤဘျီန့ၣ်ဒီးထုးထီၣ်ဝဲဒၣ် အတၢ်ဘျၢတဘ့ၣ်အံၤန့ၣ်ဒီး ဖျါဝဲဒၣ်ဒ်သိးဒီး တၢ်ဟ့ၣ်ပလီၢ် တၢ်ပာ်ဝဲဒၣ် ပကတဲဒ်လဲၣ် တၢ်ဟ့ၣ်ပလီၢ်ဝဲဒၣ်အမဲရကၤကီၢ်ခိၣ်ဆူၣ်ဆူၣ်ကလာ်လီၤ. ဘၣ်ဆၣ်သနာ်က့ဒီး ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် အမဲရကၤကီၢ်ခိၣ် Donald Trump န့ၣ် အဝဲတဲဝဲဒၣ်ကကးအံၤ တဲဝဲဒၣ်ဘျီၣ်အထီလၢအ member ယဲၢ်ဂၤန့ၣ်မး လၢအအိၣ်ဝဲဒၣ်လၢ Republican ဒီးယူာ်ထီၣ်စၢၤဝဲဒၣ်စု လၢတၢ်ဘျၢတဘ့ၣ်အံၤန့ၣ် ခါဆူညါတဘျီတဲဝဲဒၣ် ပှၤသ့ၣ်တဖၣ်အံၤန့ၣ် တကြၢးဘၣ်လၢပှၤကဃုထၢအီၤ လၢကဟဲဆ့ၣ်နီၤဘၣ်လၢဘျီၣ်ပူၤလၢၤတဂ့ၤ. အဝဲန့ၣ် Donald Trump အသးဖိဟဲဒိၣ်ထီၣ်တစဲးဖိလံ. ဝံၤဘျီန့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် การลงมติครั้งนี้ ขัดขวางการป้องกันตนเอง และความมั่นคงของชาติอเมริกันอย่างร้ายแรง โดยเป็นการริดรอนอำนาจของประธานาธิบดีในฐานะผู้บัญชาการทหารสูงสุด တဲဝဲဒၣ်လၢတၢ်နဲၣ်လီၤတၢ်ဘျၢတဘ့ၣ်န့ၣ်ဒီး မ့ၢ်ဝဲဒၣ်တၢ် ပကတဲဒ်လဲၣ်ဃီလဲၣ် ယိၤတဲဝဲဒၣ် ขัดขวางการป้องกันตนเอง အဝဲ ဒီသတြီဝဲဒၣ် တၢ်ဒီသဒၢလီၤနီၢ်ကစၢ်သး ဝံၤဘျီန့ၣ်ဒီး မ့ၢ်စ့ၢ်ကီးဝဲဒၣ်တၢ်မၤဆံးလီၤစှၤလီၤဝဲဒၣ် အမဲရကၤကီၢ်ခိၣ်အတၢ်စိတၢ်ကမီၤ ဘၣ်မနုၤဃိသတးလဲၣ် တၢ်လၢကီၢ်ခိၣ်န့ၣ်ဒီး အတၢ်စိတၢ်ကမီၤဒိၣ်ကတၢၢ်လီၤ. မ့မ့ၢ်လၢသုးဒီး အဝဲမ့ၢ်ဝဲဒၣ်သုးခိၣ်အဒိၣ်ကတၢၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် Trump အဝဲ post လီၤဝဲဒၣ် လၢ Truth Social ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီး အဝဲတဲဝဲဒၣ်လၢ ร่างมติอำนาจการทำสงครามดังกล่าว ซึ่งเป็นกฎหมายสงครามยุคเวียดนามที่สภาคองเกรสออกมา เพื่อยับยั้งประธานาธิบดีจากการทำสงคราม โดยไม่ได้รับอนุมัตินั้นขัดต่อรัฐธรรมนูญ အဝဲတဲဝဲဒၣ်လၢတၢ်ဘျၢလၢအဟးထီၣ်တဘ့ၣ်အံၤန့ၣ်ဒၣ် တလီၤဆီဒီး တၢ်ဘျၢလီၢ်လံၤလၢ Vietnam အတၢ်ဒုးအစိၤလၢညါဘၣ် တဲဝဲဒၣ် အဝဲန့ၣ်မ့ၢ်ဝဲဒၣ်တၢ်ပတုာ်ကွံာ် တၢ်ပာ်ပနီၣ်ကွံာ်ဝဲဒၣ် အမဲရကၤကီၢ်ခိၣ်အတၢ်စိတၢ်ကမီၤ ဒီးအဝဲအံၤ တဲဝဲမ့ၢ်ဝဲဒၣ်တၢ်မၤကမၣ်စ့ၢ်ကီးဝဲဒၣ် အမဲရကၤထံကီၢ်အတၢ်ဘျၢစ့ၢ်ကီးန့ၣ်လီၤ. တဲကးဝဲသ့ကးတမျိုးကဒီးက့န့ၣ် ဝံၤဘျီန့ၣ်ဒီးကွဲးကဒီးဝဲတဲဝဲဒၣ် ทั้งนี้หลังการปฏิบัติจู่โจมเมื่อวันเสาร์ของกองกำลังพิเศษสหรัฐ ได้บุกโจมตีกรุงการากัสเมืองหลวงของเวเนซุเอลา และนำตัวมาดูโรไปยังนิวยอร์กเพื่อเข้าพิจารณาคดีที่เกี่ยวข้องกับการก่อการร้ายยาเสพติด တဲဝဲဒၣ်အပူၤကွံာ်န့ၣ်ဒီး အဝဲအမဲရကၤသုး special ဘၣ်ယၤကိးဝဲဒၣ် Delta တဒူၣ်န့ၣ် လဲၤနုာ်လီၤဝဲဒၣ်လၢ Caracas လၢ Venezuela အကီၢ် ဒီးဖီၣ်ဝဲဒၣ် Maduro ဟဲက့ၤကၠီၤဝဲဒၣ်လၢ New York အတၢ်ကမၣ်န့ၣ်ဒီး တီၣ်ထီၣ်ဝဲဒၣ်လၢအမ့ၢ်ဝဲပှၤမၤလဲၤမၤကၤ ကသံၣ်မူၤဘှီးသ့ၣ်တဖၣ် တၢ်ဂ့ၢ်တၢ်ကျိၤတခါအံၤန့ၣ် လၢကီၢ်ခိၣ် Donald Trump န့ၣ် တဲဝဲဒၣ်လၢ เขาไม่ได้บอกฝ่ายนิติบัญญัติล่วงหน้า เพราะสภาคองเกรสชอบทำข้อมูลรั่วไหล တဲဝဲဒၣ်လၢသးတဒုးသ့ၣ်ညါ Congress ဘၣ်န့ၣ် တမ့ၢ်တၢ်နီတမံၤဘၣ်. တၢ်လၢ Congress န့ၣ် တဲဝဲသးမ့ၢ်တဲဘၣ်အီၤတၢ်တခါခါန့ၣ် အတၢ်ဘံၣ်တၢ်ဘၢတအိၣ်ဘၣ်. အခီပညီန့ၣ်ဒီး သးမ့ၢ်တဲဘၣ်ဝံၤဘျီန့ၣ် လီၤတံၢ်လီၤ. တၢ်ခူသူၣ်သ့ၣ်တဖၣ်န့ၣ် ကဖျိးထီၣ်လၢတၢ်ကျၢၤ. အဃိသတးဒီးန့ၣ် နလဲၤဖီၣ်မူဒံး Maduro တသ့ဘၣ်. အဝဲဘျံးကဒါဝဲဒၣ်လၢန့ၣ်တကပၤသ့ကဒီးတကျိၤဒီးက့ၤဒၣ်. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ เหตุการณ์ดังกล่าวทำให้เกิดความไม่พอใจในหมู่สมาชิกพรรคเดโมแครตและพรรครีพับลิกันบางส่วน တဲဝဲဒၣ်လၢတၢ်ဟူးတၢ်ဂဲၤလၢအလဲၤဖီၣ်မူဒံးဝဲဒၣ် Maduro န့ၣ်ဒီး ကဲထီၣ်ဝဲဒၣ်တၢ်သးတမုာ်ဘၣ်လၢ Democrat အကျါဒီးလၢ Republican အကျါတနီၤစ့ၢ်ကီး တဲဝဲဒၣ်ကန့ၣ်. အဃိသတးဒီးန့ၣ် တဲဝဲ ซึ่งโต้แย้งว่าการบุกจู่โจมเวเนซุเอลานั้น เป็นการกระทำที่ผิดกฎหมาย และเสี่ยงที่จะทำให้สหรัฐต้องจมดิ่งสู่ความขัดแย้งที่ยืดเยื้อ ပှၤသ့ၣ်တဖၣ် အခီပညီ Democrat ဒီး Republican တနီၤန့ၣ် တဲဝဲဒၣ်လၢ ကီၢ်ခိၣ်အတၢ်ဟူးတၢ်ဂဲၤ လၢ လဲၤနုာ်လီၤမူဒံး ဖီၣ်မူဒံးဝဲဒၣ် Maduro န့ၣ် မ့ၢ်ဝဲဒၣ်တၢ်မၤတခါလၢအကမၣ်ဝဲဒၣ်တၢ်သိၣ်တၢ်သီ ဒီးမ့ၢ်စ့ၢ်ကီးဝဲဒၣ်တၢ်လီၤဘၣ်ယိၣ်တခါ လၢအမဲရကၤန့ၣ် အထံအကီၢ် ကအိၣ်က့ၤဝဲဒၣ်ဒီးတၢ်ဘံဘူ လၢအကတၢၢ်ကတာ်တသ့ဘၣ်ဆူမဲာ်ညါသ့န့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီး Thairath Online န့ၣ် အဝဲလဲၤဟံးန့ၢ်ဝဲဒၣ်တၢ်ကစီၣ်တခါအံၤလၢ The Guardian တဘျီကဒီးန့ၣ်လီၤ. ဒီးမၤတဘၣ်ဘၣ် အဝဲန့ၣ်ဒီး ကဲဝဲဒၣ်အမဲရကၤထံကီၢ် အတၢ်ဟူးတၢ်ဂဲၤအဂ့ၢ်အကျိၤလီၤ. ပဒုးသ့ၣ်ညါလိာ်ပသး ပှၤတနီၤနီၤဒီးဘၣ်တဘၣ်တသ့ၣ်ညါဒံးဘၣ်. ယဆိကမိၣ်မ့ၢ်ပှၤအိၣ်လၢအမဲရကၤသ့ၣ်တဖၣ်ဒီးကသ့ၣ်ညါဝဲဒၣ်လံ ဒီးကသ့ၣ်ညါအါန့ၢ်ယၤဒံး. ဘၣ်မနုၤအဃိသတးလၢန့ၣ်တကပၤတၢ်ဟူးတၢ်ဂဲၤန့ၣ်ဒုးတခီညါ ယဆိကမိၣ်သး ပှၤအမဲရကၤဖိတပာ်သူၣ်ပာ်သးဘၣ်ဒုးတသ့ဘၣ် ကဘၣ်ပာ်သူၣ်ပာ်သးလီၤ. ဒီးကမ့ၢ်စ့ၢ်ကီးဝဲဒၣ်တၢ်ကစီၣ်ဖးဒိၣ်တခါန့ၣ်လီၤ. ဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.